ဒီပုၢ်ဒီဝဲၢ်နီၤ ဟါလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ. တနံၤညါအံၤဒုးမ့ၢ်ဝဲဒၣ် လါယူၤထီၣ်ဝဲဒၣ် 8 သီ 2026 နံၣ် နံၤဟါလီၤခီဆၢကတီၢ် လၢကီၢ်အမဲရကၤတကပၤနီၤ. အခဲအံၤ တၢ်ဂ့ၢ်တၢ်ကျိၤတၢ်ကစီၣ်လၢကတဲပၠးကဒီးဒီပုၢ်ဒီဝဲၢ်န့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်ဒုးကအိၣ်ဝဲခံပတီၢ် ဒီးတၢတပတီၢ်န့ၣ် ဘၣ်ထွဲဘၣ်ဃးလၢထံလီၢ်ကီၢ်ပူၤတၢ်ကစီၣ်ဒီး ခံပတီၢ်တပတီၢ်န့ၣ် ဘၣ်ထွဲဘၣ်ဃးကဒီးလၢတၢ်သံတၢ်ပှၢ်အဂ့ၢ် ကဲထီၣ်ကဒီးလၢ အဝဲကီၢ်ကၠီၣ်တဲၣ်အပူၤ ဘၣ်ဃးကဒီးလၢပှၤကီၢ်ပယီၤဖိကဒီးန့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် တဲဝဲဒၣ်ဒ်အံၤမ့ၢ်နီၤ, အဝဲဘၣ်ဃးလၢပှၤကၠိဖိလၢ အလဲၤဆဲးလီၤအမံၤလၢဝ့ၢ်ပူၤတဖၣ် ကသုးဘၣ်အလီၢ်ဆူဝ့ၢ်ပူၤအဂ့ၢ် လီလိဖီၣ်စုကဝဲၤကရူၢ် ထုးထီၣ်လံာ်အဖီခိၣ်န့ၣ် တၢ်ပဲာ်ထံနီၤဖးအိၣ်ထီၣ်ဝဲဒၣ်နီၤ. ခီပညီလၢသုးက့လွံၢ်တကပၤ လၢပှၤဖီၣ်စုကဝဲၤကရူၢ်မ့ၢ်မၢဝဲဒၣ်ပှၤကၠိဖိဟဲက့ၤအိၣ်လၢဝ့ၢ်ပူၤဒ်တၢ်ဂ့ၢ်တခါအံၤမ့ၢ်နီၤ တၢ်ပဲာ်ထံနီၤဖးအိၣ်ထီၣ်ဝဲဒၣ်. ဒီးတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢကီၢ်ကၠီၣ်တဲၣ်နီၤ အဝဲ ပှၤလၢအဃုန့ၢ်ဝဲဒၣ်ပှၤမၤ ခီပညီကဲပွဲစားဒ်န့ၣ်မ့ၢ်နီၤ ပွဲစားပိာ်မုၣ်တဂၤလၢအဃုန့ၢ်ဝဲတၢ်ဖံးတၢ်မၤ လၢအအိၣ်ဝဲဒၣ် 42 နံၣ် ဘၣ်တၢ်မၤသံအီၤမ့ၢ်နီၤ. တၢ်ကဲထီၣ်သးန့ၣ်လၢ ပထိထါနံၤအကီၢ်ရ့ၣ် လၢကိးဒၣ်လၢလါမလိၣ်ကီးအကီၢ်ဆၣ် ဖဲန့ၣ်အပူၤန့ၣ်လီၤ. ဒီးတၢ်ဂ့ၢ်တၢ်ကျိၤတခါဒီးဟဲသးဒ်လဲၣ် ဟဲသးဒ်လဲၣ်မ့ၢ်နီၤ. ဒီးဆိကမိၣ်ဒီပုၢ်ဒီဝဲၢ်အါဂၤတနီၤနီၤဒီးကသ့ၣ်ညါထွဲတၢ်ဂ့ၢ်ဝဲအံၤကအိၣ်ဝဲဒၣ်လံန့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် တဲဝဲဒၣ်ဒ်အံၤမ့ၢ်နီၤ လၢတနီသရံၣ်ကီၢ်ခီဒိၣ်ဘျ့တဝဲၤ တနီသရံၣ်ကီၢ်ဆၣ်ပူၤန့ၣ် ပှၤကၠိဖိဃုာ်ဒီးကၠိဖိမိၢ်ပၢ်လၢအလဲၤဆဲးလီၤန့ၢ်ကၠိဖိအမံၤလၢဝ့ၢ်ပူၤတဖၣ် လၢတၢ်ဘံၣ်တၢ်ဘၢအဖီခိၣ် ကသုးလီၢ်သုးကျဲအိၣ်က့ၤလၢဝ့ၢ်ပူၤအဂ့ၢ်န့ၣ် လီလိဟီၣ်ကဝီၤဖီၣ်စုကဝဲၤ ဒီးကူၣ်သ့ကရူၢ်ထုးထီၣ်လံာ်တၢ်ပာ်ဖျါအဖီခိၣ် တၢ်ပဲာ်ထံနီၤဖးအိၣ်ထီၣ်ဝဲဒၣ်န့ၣ်လီၤ. သုးကရူၢ်လၢအဟံးတၢ်ဒီသဒၢလၢသိလ့ၣ်တီၢ်ဆှၢပှၤကၠိဖိတဖၣ်အံၤဒီး တၢ်ပၢၢ်ဆၢသုးကရူၢ်အဘၢၣ်စၢၤ တၢ်ဒုးကဲထီၣ်သ့အဃိ ပှၤကၠိဖိဒီးကၠိဖိမိၢ်ပၢ်လၢ အလဲၤဆဲးလီၤကၠိဖိအမံၤလၢဝ့ၢ်ပူၤတဖၣ်အံၤ ကလဲၤအိၣ်သုးလီၢ်သုးကျဲဆူဝ့ၢ်ပူၤအဂ့ၢ်န့ၣ် လီလိ ပကဖ ဒီး ပကဖ ဒီး ပအဖ ဒီး ပလဖ ဖီၣ်စုကဝဲၤကရူၢ်ဒီး လီလိကူၣ်သ့ကရူၢ်တဖၣ်ထုးထီၣ်လံာ်တၢ်ပာ်ဖျါအံၤ ဖဲလါယူၤ 6 သီအနံၤန့ၣ်လီၤ. ဖီၣ်စုကဝဲၤတၢ် လံာ်တၢ်ပာ်ဖျါအံၤ မ့ၢ်ဝဲ တၢ်တြီတီဝဲကူၣ်သ့တၢ်ခွဲးတၢ်ယာ်ဒီး တဲဝဲဒၣ် အဝဲတၢ်တြီဝဲကူၣ်သ့တၢ်ခွဲးတၢ်ယာ်ဒီး ဂံၢ်ခီၣ်တံၢ်ပှၤဟ့ၣ်ဂံၢ်ဝီခွဲးယာ်တဖၣ်အသိး လီၢ်ကဝီၤကမျၢၢ်တဖၣ် ကပာ်တ့ၢ်ကွံာ်အဟံၣ်အဃီ တၢ်ဖံးတၢ်မၤဝံၤ ကလဲၤသုးလီၢ်သုးကျဲဆူဝ့ၢ်ပူၤအံၤ တမ့ၢ်တၢ်လၢအညီဘၣ်အဂ့ၢ်န့ၣ် တၢ်ပဲာ်ထံနီၤဖးတဖၣ်အိၣ်ထီၣ်ဝဲန့ၣ်လီၤ. တမ့ၢ်လၢတၢ်ဒုးကဲထီၣ်ကိးမုၢ်နံၤဒဲးဘၣ်. တၢ်ဒုးမ့ၢ်ကဲထီၣ်န့ၣ် မတဂၤမးတလဲၤထီၣ်ကၠိဘၣ်. အခဲအံၤ တၢ်လဲၤသးဒ်သိး ပှၤကၠိဖိလၢအလဲၤအိၣ်ကၠိလၢဝ့ၢ်ပူၤတဖၣ် ကဘၣ်လဲၤအိၣ်လၢဝ့ၢ်ပူၤ ဖဲသုးဟံးန့ၢ်တၢ်စိတၢ်ကမီၤအပူၤအံၤ ပှၤဒံပှၤဖိ ပှၤဒံပှၤဖိတအိၣ်ဘၣ်. ကၠိဘၣ်အိၣ်ဒီဒူၣ် ကၠိဘၣ်အိၣ်ဒီဒူၣ် ဖဲန့ၣ် CDM သရၣ်မုၣ်အဒံၣ်အဖိပၣ်ဃုာ်စ့ၢ်ကီးလီၤ. စ့ၢ်ကီးလီၤ တဲဒၣ် ဝဲဒၣ်တၢ်သ့ၣ်တဖၣ်အံၤ ပထံၣ်လၢအလုၢ်သ့ၣ်ခါပတာ်ဝဲပှၤဂ့ၢ်ဝီခွဲးယာ်အဂ့ၢ်န့ၣ် လီလိကမျၢၢ်ပိာ်မုၣ်လၢအဟူးဂဲၤလၢကူၣ်သ့တကပၤစံးဝဲဒၣ်န့ၣ်လီၤ. ဘၣ်ဃးတၢ်ဂ့ၢ်အံၤ အဝဲသ့ၣ်တကပၤ တမ့ၢ်တၢ်တြီဃာ်ဝဲတၢ်ဖံးလိမၤဒိးတၢ်ခွဲးတၢ်ယာ်ဘၣ်ဒီး မ့မ့ၢ်တခီ ဖဲခံခီခံကပၤတၢ်ဒုးအပူၤယိၤ ဘၣ်ယိၣ်ဝဲလၢပှၤကၠိဖိ ဘၣ်ဒိဘၣ်ထံးအဂီၢ်အဂ့ၢ်န့ၣ် လံာ်တၢ်ပာ်ဖျါအပူၤပာ်ဖျါဝဲန့ၣ်လီၤ. တကးဒံးဘၣ် လၢန့ၣ်အမဲာ်ညါဟီၣ်ကဝီၤပူၤ ဖဲဒုးယၤတၢ်ပ့ၢ်ဆၢကဲထီၣ်အကတီၢ်ပူၤ သုးကရူၢ်အံၤ သူကမျၢၢ် ဒ်တၢ်ဒီသဒၢအိၣ်ဝဲအသိးအဂ့ၢ်န့ၣ် ဖီၣ်စုကဝဲၤကရူၢ်တပၤစ့ၢ်ကီးစံးဝဲဒ်န့ၣ်န့ၣ်လီၤ. ဘံၣ်တဝဲၢ်ကီၢ်ရ့ၣ် နီၣ်ဂံၢ် 813 သုးရ့ၣ် တၢ်ဘိးဘၣ်ရၤလီၤပှၤဘၣ်မူဘၣ်ဒါတဂၤစံးဝဲလၢ ကၠိတဖျၢၣ်ဂ့ၤတဖျၢၣ်ဂ့ၤ ပသးကအိၣ်လၢကတြီဃာ်ပှၤကၠိဖိလၢကမၤလိတၢ်န့ၣ်တအိၣ်ဘၣ်. တၢ်သ့ၣ်တဖၣ်အံၤ ပှၤကၠိဖိကပူၤဖျဲးဒီးတၢ်လီၤဘၣ်ယိၣ်အဂီၢ်အဂ့ၢ်န့ၣ် အဝဲစံးဝဲန့ၣ်လီၤ. တကီၢ်ခါခဲအံၤ ပယီၤသုးကျိၤနုာ်လီၤဟူးဂဲၤဝဲလၢ တနီသရံၣ်ကီၢ်ဆၣ်ဒူသဝီသ့ၣ်တဖၣ်အပူၤဒီး ဖီၣ်ဝဲကမျၢၢ်သူဝဲဒ်တၢ်ဒီသဒၢစုကဝဲၤတခါအသိးဝံၤ ပျၢ်လီၤကဒါဝဲအိၣ်အသိး အပူၤကွံာ်လၢညါခါစ့ၢ်ကီး တၢ်ကဲထီၣ်သးဒ်အံၤ အိၣ်ဝဲအဂ့ၢ်န့ၣ် လီၢ်ကဝီၤကမျၢၢ်စံးဝဲကဒီးအသိးန့ၣ် သ့ၣ်ညါဘၣ်န့ၣ်လီၤ. ဒ်န့ၣ်အသိးဘၣ်ဃး လံာ်တၢ်ပာ်ဖျါအံၤ ဒ် democracy ကူၣ်သ့အဂံၢ်ခီၣ်ထံး တၢ်ပာ်ဖျါမ့ၢ်နီၤ, တ တၢ်ပာ်လီၤအိၣ်ဝဲအသိးန့ၣ် ပှၤကၠိဖိကိးဂၤဒဲးအိၣ်ဒီးတၢ်ခွဲးတၢ်ယာ်လၢကဃုထၢ ဖံးလိမၤလိတၢ်အဂ့ၢ်န့ၣ် ဘျံးတဝဲၢ်ကီၢ်ရ့ၣ် DDMSC စ့ၢ်ကီး က့ၤခီၣ်ဆၢထုးထီၣ်ပာ်ဖျါကဒါဝဲလံ တၢ်ပာ်ဖျါအံၤ လါယူၤ 6 သီအနံၤ ဖဲန့ၣ်စ့ၢ်ကီးန့ၣ်လီၤ. တကးဒံးဘၣ် သုးကရူၢ်ဃုာ်ဒီးတၢ်ပၢၢ်ဆၢကရူၢ်ကရၢလၢအခီၣ်ပတာ်မၤတံာ်တာ်ဝဲကူၣ်သ့တၢ်ခွဲးတၢ်ယာ်အံၤတဖၣ်န့ၣ် ထီဒါဝဲတဲာ်တဲာ်ဖျုးဖျုးအဂ့ၢ်န့ၣ် DDMSC ပဲာ်အၢပဲာ်သီစ့ၢ်ကီးဝဲန့ၣ်လီၤ. လီလိကီၢ်ဆၣ်အပူၤ သုးကရူၢ်စုတီၤဖီလာ်ကၠိတဖၣ်အမဲာ်ညါဒီး ကလုာ်ဒူၣ်ပဒိၣ် ကလုာ်ဒူၣ်ဖိပဒိၣ် NUG ကူၣ်သ့ ကိတိာ်ဝဲၤကျိၤစုတီၤဖီလာ်ကၠိစ့ၢ်ကီးအိၣ်ဝဲအသိး ကၠိလၢအတၢ်အိးထီၣ်ဝဲလၢကမျၢၢ်အဂံၢ်အဘါသ့ၣ်တဖၣ်စ့ၢ်ကီးအိၣ်ဝဲအဂ့ၢ်န့ၣ် လီၢ်ကဝီၤကမျၢၢ်စံးဝဲအသိးသ့ၣ်ညါဘၣ်န့ၣ်လီၤ. ခီပညီဒ်န့ၣ် အဝဲတၢ်ဂ့ၢ်န့ၣ် ယဲအံၤ လၢ ဘကဖ သ့ၣ်မး ဒ်န့ၣ်မးနီၤ NUG ဖီလာ်ဒီး ဘကဖ စအဖ တဖၣ်န့ၣ်အီၤဒ်န့ၣ် ဖအဖနီၤ ဖလဖနီၤ ဘအဖ တဖၣ်န့ၣ်အီၤဒ်န့ၣ် အဝဲကဲပှၤတၢ်ပၢၢ်ဆၢကရူၢ် လၢအထီဒါသုးမီၤစိရိၤ အဝဲသ့ၣ်အီၤဒ်န့ၣ် အဲၣ်ဒိးဝဲဒၣ်လၢကၠိဖိန့ၣ် ကအိၣ်ဝဲတဖှိၣ်လိၣ်လၢကမၤလိတၢ်ဒ်န့ၣ် အဝဲသ့ၣ်န့ၣ် အတၢ်ထံၣ်န့ၣ်ဒ်န့ၣ် လၢကမၤလိတၢ်ဒီး သုတကဲထီၣ်တၢ်တီမၤတံာ်တာ်တၢ်နီတမံၤတဂ့ၤဒ်န့ၣ်မးနီၤ လၢကပူၤဖျဲးဒၣ်ဝဲလၢတၢ်လဲၤတၢ်က့ၤအဖီခိၣ်ဒီး တဘျီတခီၣ်ဘၣ်အိၣ်လၢသဝီဟဲထီၣ်ကၠိလၢဝ့ၢ် အိၣ်လၢဝ့ၢ်လဲၤထီၣ်ကၠိလၢသဝီဒ်န့ၣ်မးနီၤ သုတကဲထီၣ်တၢ်တံာ်တာ်တဂ့ၤအဂီၢ်န့ၣ် အဝဲသ့ၣ်အီၤဘၣ်ယိၣ်ဝဲဒ်န့ၣ် ဒီးထုးထီၣ်ဝဲ ဘၣ်ဆၣ်သနာ်က့အီၤဒ်န့ၣ် မ့မ့ၢ်လၢ ဟီၣ်ကဝီၤပှၤသဝီဖိတနီၤနီၤန့ၣ် တအဲၣ်ဒိးတူၢ်လိာ်ဘၣ်နီၤ ဘၣ်မနုၤအဃိလဲၣ် သးအုးဝဲဒၣ်လၢ ကၠိဖိမ့ၢ်လဲၤအိၣ်လၢဝ့ၢ်ပူၤန့ၣ် ပှၤကတၢၢ်လီၤဘိကတၢၢ်လီၤကဘီယူၤဒ်န့ၣ်အိၣ် ဒီးဟီၣ်ကဝီၤတၢ်လီၢ်ဖဲန့ၣ် တမ့ၢ်လၢအိၣ်ဝဲထဲ အဝဲဒၣ် CD အဝဲဒၣ်ပကတဲလၢ NUG ကၠိဘၣ် အိၣ်စ့ၢ်ကီးဝဲဒၣ်ဒီးပယီၤပဒိၣ်ကၠိ ပှၤတၢ်ပၢၢ်ဆၢပဒိၣ်ကၠိ ဒီးခီပညီန့ၣ် နီၢ်ကစၢ်ဒၣ်ဝဲဒူသဝီသ့ၣ်တဖၣ်ပာ်ဖှိၣ်ထီၣ်သးဒီး ထဲးဂံၢ်ထဲးဘါကၠိစ့ၢ်ကီးအိၣ်မးနီၤ. ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ်မးနီၤ DDMSC န့ၣ်နီၤ လၢအမ့ၢ်ဝဲဒၣ် တၢ်ကရၢကရိတဖုစ့ၢ်ကီးန့ၣ် အဝဲတအဲၣ်ဒိးဝဲဒၣ်လၢပှၤကထီဒါဝဲဒၣ် ကူၣ်သ့ ပီညါကျိၤကျဲဘၣ်မးနီၤ ခီပညီပှၤတၢ်ပၢၢ်ဆၢကရူၢ်မ့ၢ်ဂ့ၤ ပယီၤပဒိၣ် သုးမီၤစိရိၤမ့ၢ်ဂ့ၤန့ၣ် တဘၣ်မၤတံာ်တာ်ပှၤကၠိဖိတဂ့ၤ ပှၤကၠိဖိန့ၣ် အိၣ်ဒီးတၢ်ခွဲးတၢ်ယာ်လၢ ကဃုထၢဝဲအနီၢ်ကစၢ်ဒၣ်ဝဲသ့သဘျ့ဒ်န့ၣ်မးနီၤ ခီပညီ အဲၣ်ဒိးလဲၤအိၣ်ကၠိလၢဝ့ၢ်ပူၤဒီး မ့ၢ်အဲၣ်ဒိးလဲၤဒီးလဲၤ မ့ၢ်အဲၣ်ဒိးထီၣ်ကၠိလၢ အဝဲကစၢ်သဝီဒီးထီၣ်ကၠိသ့ယါန့ၣ်မးနီၤ အဝဲအဲၣ်ဒိးဝဲဒ်န့ၣ် အဃိသတးဒီးနီၤ အဝဲကဲထီၣ်ဝဲဒၣ်တၢ်ဘၣ်ဂ့ၤဂုာ်တခါကဒီးမးနီၤ ခီပညီလၢတကပၤတကပၤ ဒီးတၢ်ခါန့ၣ်ဒုးဒိးသန့ၤအသးလၢ ကၠိဖိသ့ၣ်တဖၣ်လီၤမးနီၤ အခီပညီဒီးကၠိဖိမိၢ်ပၢ်သ့ၣ်တဖၣ်ဒီး ကွၢ်လၢသုတၢ်ဆၢတဲာ်သ့ဒီး သုကၠိဖိအဖိလံၤ တၢ်သူၣ်ဆူၣ်သးဂ့ၤမးနီၤ ကလဲၤအိၣ်လၢဝ့ၢ်ပူၤဧါ ကထီၣ်ကၠိလၢကစၢ်သဝီဧါ ကထီၣ်ကၠိလၢကစၢ်ဟီၣ်ကဝီၤဧါ ဒ်န့ၣ်အသိးန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ဂ့ၢ်တခါလၢကဲထီၣ်သးလၢ တနီသရံၣ်ကီၢ်ခီဒိၣ်အပူၤ တၢ်ဂ့ၢ်တၢ်ကျိၤသ့ၣ်တဖၣ်အဂ့ၢ်န့ၣ်လီၤ. ဒီးပကလဲၤကဒါက့ၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်လၢ ခံဂၤတခါဒီပုၢ်ဒီဝဲၢ်မးနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ခံဂၤတခါန့ၣ် တဲဝဲဒၣ်မးနီၤ ဘၣ်ဃးဝဲဒၣ်ဒီး တဲဝဲဒၣ်လၢ ကီၢ်ကၠီၣ်တဲၣ်ပှၤလၢအဃုန့ၢ်ပှၤတၢ်မၤပွဲစားပိာ်မုၣ် ပှၤကီၢ်ပယီၤမုၢ် 4 နံၣ်တဂၤ ဘၣ်တၢ်မၤသံဝဲဒၣ်အဂ့ၢ်အကျိၤနီၤ 42 နံၣ်တဂၤ ဘၣ်တၢ်မၤသံဝဲဒၣ်အဂ့ၢ်အကျိၤ တဲဝဲဒၣ်မးနီၤ. တၢ်ဂ့ၢ်န့ၣ်ကဲထီၣ်သးဒ်အံၤ တဲဝဲဒၣ်မးနီၤ ဖဲကီၢ်ကၠီၣ်တဲၣ် ပထိၣ်ထၣ်နံၤအကီၢ်ရ့ၣ်နီၤ ကိးဒၣ်လၢလါလိကီးအကီၢ်ဆၣ်နီၤ အဝဲကိးဒၣ်လၢဟံၣ်တဖျၢၣ်အပူၤန့ၣ် ဘၣ်ဃးဒီးပှၤကီၢ်ပယီၤဖိလၢအသုးလီၢ်သုးကျဲ ဟဲဃုဖံးဃုမၤတၢ်လၢကီၢ်ကၠီၣ်တဲၣ် ကီၢ်တဖၣ်အဂီၢ် ပှၤလၢအဟးဆှဲးကျိးန့ၢ် ပှၤတၢ်ဖံးတၢ်မၤဒီး ဟးမၤစၢၤဝဲဒၣ်ပိာ်မုၣ်လၢ 42 နံၣ်တဂၤ ဘၣ်တၢ်မၤသံအဂ့ၢ်န့ၣ် ကၠီၣ်တဲၣ်တၢ်ကစီၣ်ပာ်ဖျါထီၣ်ကဒီးဝဲဒၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ တဲဝဲဒၣ်မးနီၤ. ဒီးဆၢကတီၢ်ဖဲလါယူၤ 6 သီ 2026 နံၣ်န့ၣ် ကဘၣ်ဝဲဒၣ်ဖဲ ဟါလီၤခီမုၢ်နၤခီ 11 နၣ်ရံၣ်အဆၢကတီၢ်န့ၣ် ပထိၣ်ထၣ်နံၤ လါလိကီးအကီၢ်ဆၣ် ကိးဒၣ်လၢ နံမၣ်နီၤ ကဝီၤဒ့ လၢကီၤလၤသူနီၤ ကိးဒၣ်အံၣ်စလၢ်တၢ်ကူၣ်ဘၣ်ကူၣ်သ့ Foundation ဝဲၤဒၢး အကပၤန့ၣ် ဟံၣ်တဖျၢၣ်အပူၤန့ၣ် တၢ်မၤသံပှၤကညီတၢ်မူးကဲထီၣ်ဝဲတခါအဂ့ၢ်န့ၣ်လီၤ. တၢ်ကစီၣ်ဟးထီၣ်ဃုာ်ထီၣ်လၢတၢ်ဒိးန့ၢ်ဘၣ်ဝဲတၢ်ဂ့ၢ်လၢ တၢ်မၤသံပှၤကညီအဖီခိၣ်အဃိနီၤ လါလိကီးပၢၤကီၢ်နီၤ ကီးလါလိကီးအပၢၤကီၢ်ဒီးပှၤဘၣ်မူဘၣ်ဒါတဖၣ်ကရီလဲၤဝဲဆူတၢ်ကဲထီၣ်သးအလီၢ်န့ၣ်လီၤ တဲဝဲဒၣ်. တုၤမ့ၢ်လဲၤတုၤဘျီ ဟံၣ်ဝဲန့ၣ်အပူၤ တၢ်ထံၣ်ဝဲပိာ်မုၣ်တဂၤလၢအသးနံၣ်အိၣ် 42 နံၣ် တဲဝဲဒၣ်မးနီၤ တဂၤအံၤ တဲဝဲဒၣ်နီၤ sorry 43 နံၣ် ဒီပုၢ်ဒီဝဲၢ်တဲဒၣ်ကမၣ်တက့ၢ်နီၤ သးနံၣ်အိၣ် 43 နံၣ်တဂၤအံၤန့ၣ် တဲဝဲဒၣ်နီၤ သံဝဲလၢသၣ်လၣ်ပူၤလၢအသွံၣ်ကျါန့ၣ်လီၤ တဲဝဲဒၣ်. ခီပညီသံလီၤဃံၤလၢသၣ်လၣ်ပူၤဒီးသွံၣ်န့ၣ်လီၤ. တၢ်သမံသမိးအဖီခိၣ် ပိာ်မုၣ်လၢဘၣ်တၢ်မၤသံအီၤတဂၤအံၤ အိၣ်ဝဲဒၣ်လၢဘ့ၣ်စ့ဒၢဒီး ဖဲအကိာ်ဘိန့ၣ် ဘၣ်တၢ်ဘံတံၢ်ဃာ်ဝဲဒၣ်ဒီးခိၣ်ဖၢၣ်ပျၢ်မဲာ်ဃံးကီၣ်ဒီတဘ့ၣ်စ့ၢ်ကီးလီၤ. အခိၣ်သၣ်ဃံစ့ၢ်ကီး ဘၣ်တၢ်တီၢ်ဝဲဒၣ်ဒီး အဝဲတၢ်လၢအကိာ်လၢအမးဒ်န့ၣ်မးနီၤ အိၣ်ဝဲဒၣ်အပူၤလီၢ်လွံၢ်ထံၣ်စ့ၢ်ကီးလီၤ. ဒီးလၢတၢ် အီလုၢ်ထံအလီၢ်န့ၣ် တၢ်ထံၣ်စ့ၢ်ကီးဝဲဖဲထံဒၢပူၤန့ၣ် အိၣ်ဝဲဒၣ်ဒီးတၢ်သွံၣ်ဒီဒူၣ်ညါ, တၢ်ထံၣ်စ့ၢ်ကီးဝဲနီၤ တူၢ်တဘ့ၣ်ဒီးဒီတဘ့ၣ်စ့ၢ်ကီးန့ၣ်လီၤ. တၢ်ဖိတၢ်လံၤလၢတၢ်နာ်ဝဲလၢတၢ်အုၣ်ကီၤသးလၢပှၤမၤသံတၢ်ဖိစူးကါဝဲစုကဝဲၤသ့ၣ်တဖၣ်အံၤန့ၣ် ပၢၤကီၢ်ဟံးန့ၢ်ဃာ်ဝဲခဲလၢာ်လံန့ၣ်လီၤ. ပိာ်မုၣ်လၢအသံတဂၤအံၤ အဖိခွါတခီတဲဖျါထီၣ်ဝဲတၢ်ဂ့ၢ်ဒ်အံၤ, အမိၢ်န့ၣ် မ့ၢ်ပှၤတဂၤလၢအကဲဝဲပွဲစား ဒီးထီဘိအဝဲဟးဃုမၤစၢၤဝဲပှၤတၢ်မၤ, ဒီးဟးက့ၤကိးဝဲပှၤကညီလၢဟံၣ်တဘျီတခီၣ်ဒီးအဂၤသၢဂၤလွံၢ်ဂၤအိၣ်, တဘျီတခီၣ်တဂၤအိၣ်, ဖဲဃုန့ၢ်ဝဲတၢ်မၤတဘၣ်ဒံးဘၣ်အဆၢကတီၢ်ဒီး မၢအိၣ်ကဒုပာ်စၢၤဒ်န့ၣ်, ဒီးဟးဆဲးကျၢဆဲးကျိးန့ၢ်ပှၤတၢ်မၤဒီးကဲဝဲဒၣ်ပွဲစားတဂၤန့ၣ်လီၤ တဲဝဲဒၣ်. တၢ်ဂ့ၢ်တၢ်မုၢ်နံၤတနံၤဖဲတၢ်ကဲထီၣ်သးဒီးသးမိၢ်အံၤန့ၣ် တဲဝဲဒၣ် နံၤဝဲန့ၣ် ဖဲဂီၤခီ 9 နၣ်ရံၣ်ဒ်ညီနုၢ်အသိး သးန့ၣ်သးလဲၤတၢ်မၤ, ဒီးသးဟးက့ၤတဘျီဘျီတုၤလၢ 9 နၣ်ရံၣ် တဘျီဘျီတုၤနၣ်ရံၣ် 10 ဒ်န့ၣ်အိၣ်ဝဲလီၤ. ဒ်ညီနုၢ်အသိးလီၤ. ဒီးတနံၤဝဲန့ၣ် သးဟးက့ၤလၢဟါလီၤခီနၣ်ရံၣ် 10, တုၤလၢသးဟးက့ၤတုၤလၢသးဟံၣ်ဒီး ဖဲသးဟံၣ်မဲာ်ညါသးလၢ်ပူၤန့ၣ် သးထံၣ်ဝဲသးမိၢ် လီၤဃံၤဝဲလၢဘ့ၣ်စ့ခိလၢအသွံၣ်ကျါ, ဒီးတဲဝဲဒၣ် အဝဲဖဲန့ၣ်ဒီး ခိၣ်အိၣ်သၣ်ဃံအိၣ်ဒီးတၢ်ပူၤလီၢ်ပူၤကျဲလၢဘၣ်ဒိနးနးကလဲာ်န့ၣ်လီၤ. ဒီးဖဲန့ၣ်န့ၣ် သးကရီဆီၣ်သးမိၢ်သးနါပှၢ် CPR မ့ၢ်နီၤ ဒ်သိးသးကဖှူအဂီၢ်, သးဆီၣ်ဝဲကအိၣ်တတီၤတန့ၢ်လၢၤဘၣ်ဒီး သးကရီဆဲးကျိးဝဲပှၤဘၣ်မူဘၣ်ဒါလၢအဆိအချ့, ဖဲန့ၣ် ပၢၤကီၢ်ပှၤဘၣ်မူဘၣ်ဒါအံၤ ဟဲတုၤဝဲလၢအဆိအချ့ ကအိၣ်ဝဲတခီနၣ်ရံၣ်, ခီပညီ 11 နၣ်ရံၣ်အတီၢ်ပူၤဒီးဟဲတုၤမ့ၢ်နီၤ, အဝဲက့ၤတုၤလၢ 9 နၣ်ရံၣ်ဒီးကဃၣ်ခိၣ်ဃၣ်ခံဒ်န့ၣ် ကသူၣ်လီၤကထၢသးလီၤကထၢဒီး ကတံာ်တာ်တခီနၣ်ရံၣ်န့ၣ်န့ၣ် ဝံၤဒီးတဲဝဲဒၣ်ပၢၤကီၢ်ပှၤဘၣ်မူဘၣ်ဒါသ့ၣ်တဖၣ် ဒီးတၢ်ဆါဟံၣ်ကါသ့ၣ်တဖၣ်ဟဲဒီးကရီဂုာ်ကျဲးစၢး ဆီၣ်န့ၢ်သးမိၢ် CPR စ့ၢ်ကီးတခီ, ဘၣ်ဆၣ်သနာ်က့ တၢ်မၤကွၢ်ဝဲအဖီခိၣ်န့ၣ် သးမိၢ်အံၤအသးသမူဟးထီၣ်ကွံာ်လၢပူၤကွံာ်ဝဲ 5 နၣ်ရံၣ်အဆၢကတီၢ်လံ, ကမ့ၢ်လၢဟါလီၤခီ အဝဲဒၣ် 5 နၣ်ရံၣ်ဧါ 6 နၣ်ရံၣ်ဧါလၢန့ၣ် အသံလၢန့ၣ်လံန့ၣ်လီၤ. ဒီးတၢ်ဂ့ၢ်ဝဲအံၤန့ၣ် ဖိခွါန့ၣ်တဲဝဲစ့ၢ်ကီးဒ်အံၤ တဲဝဲဒၣ်မ့ၢ်နီၤ, တၢ်ဃိထံတၢ်ဂ့ၢ် ပှၤလၢအမၤသံတၢ်အံၤန့ၣ် တယၤခးန့ၣ် ကဘၣ်မ့ၢ်ဝဲဒၣ်ဖဲသးမိၢ်ဟးက့ၤကိးအိၣ်ပှၤလၢဟံၣ်တဂၤ လၢအပတံထီၣ်န့ၢ်ဝဲတၢ်မၤအဆၢကတီၢ် တၢ်မၤတအိၣ်ဒံးဘၣ်ဆၢကတီၢ်တဂၤလီၤ. ဖဲအပူၤကွံာ်လါမ့ၤ တဲဝဲဒၣ်လါမ့ၤအသီ 20 အခါန့ၣ် တဲဝဲဒၣ် 23 သီအခါန့ၣ် 2002 အခါန့ၣ် အမိၢ်န့ၣ် လဲၤပိာ်ကၠိၣ်န့ၢ်ဝဲဒၣ်ပှၤကီၢ်ပယီၤဖိတဂၤ လၢအလိၣ်ဘၣ်တၢ်မၤလၢအအိၣ်ဝဲဒၣ်လၢဝ့ၢ်ဘီကီးကလံၤထံးတကပၤ လၢသိလ့ၣ်သန့ လၢသိလ့ၣ်လၢခီပညီစံၣ်ဝဲဒၣ်ကါလၢအစံၣ်လၢတၢ်လီၢ်ယဝ့ပံကါ gate တၢ်လီၢ်ဖဲန့ၣ် လၢအလိၣ်ဘၣ်တၢ်မၤအဃိဒီး သးမိၢ်န့ၣ်လဲၤပိာ်ကၠိၣ်န့ၢ်အီၤဝံၤ ဖဲအဝဲဟးပတံထီၣ်န့ၢ်အီၤတၢ်မၤအခါန့ၣ် ဘၣ်တၢ်ဒုးအိၣ်ကဒုအီၤဖဲအဟံၣ်န့ၣ်လီၤ. တဲဝဲတၢ်ဒုးအိၣ်ကဒုဝဲဖဲအဟံၣ်အခါန့ၣ် နံၤဝဲန့ၣ် ပှၤတအိၣ်နီတဂၤဘၣ်. သးမိၢ်န့ၣ် အါတက့ၢ်လဲၤတၢ်မၤလၢဂီၤစ့ၢ်ကီးဒီး တဘျီဘျီန့ၣ် အဝဲဟးက့ၤဆိဒ်န့ၣ်အိၣ်ဝဲလီၤ. ဒီးတၢ်တယာ်ဝဲဒၣ်လၢဖဲတၢ်ကဲထီၣ်သးဝံၤန့ၣ် ပှၤတဂၤစ့ၢ်ကီး ပှၤဃုအီၤဖဲဟံၣ်ပူၤန့ၣ်တဘၣ်လၢၤဘၣ်, ဒီးစံၣ်ကွံာ်ဝဲဒၣ်လံန့ၣ်လီၤ. ဒီးတၢ်ဂ့ၢ်အံၤအဖီခိၣ်န့ၣ် ပၢၤကီၢ်န့ၣ်တယာ်ဝဲလၢကဘၣ်မ့ၢ်ပှၤဝဲန့ၣ်လီၤ. ဒီးကဘၣ်မ့ၢ်ဝဲဒၣ်ကကွၢ်ဝဲဒၣ်ဖဲ တၢ်မုၢ်ပှၢ်ဝဲကအီလုၢ်ထံအဆၢကတီၢ် ဘၣ်တဘၣ်အခါန့ၣ် အဝဲကကူၣ်ထီၣ်ဖးလီၤတၢ်ဖဲန့ၣ်ဒီး ကတမျးဝဲကကူၣ်သံဝဲဒ်န့ၣ်န့ၣ်လီၤ. ဒီးအဝဲဒၣ်အဃိန့ၣ် အခဲအံၤပှၤဃုက့ၤပှၤတဂၤန့ၣ် တဘၣ်လၢၤဘၣ်, အဝဲတအိၣ်လၢဟံၣ်ပူၤလၢၤဘၣ်, စံၣ်ဝဲကၠီၤဝဲဒီးတၢ်ဖိတၢ်လံၤစ့ၢ်ကီးအဃိ ပၢၤကီၢ်အံၤန့ၣ် လူၤဃိထံဒီးလူၤစဲးသမံသမိးက့ၤဝဲ CCTV သ့ၣ်တဖၣ် လၢလူၤဖီၣ်ဝဲပှၤတဂၤအံၤအဖၢမုၢ်န့ၣ်လီၤ. အဝဲန့ၣ်တၢ်ကဲထီၣ်သးဒီပုၢ်ဒီဝဲၢ်နီၤ, တဘျီတခီၣ်န့ၣ် မ့ၢ်တၢ်လၢအလီၤပျံၤလီၤဖုးနီၤ, တၢ်လုၢ်အီၣ်သးသမူလၢကျဲန့ၣ်မ့ၢ်နီၤ. ဒီးဆိကမိၣ်ဟံၣ်ဖိဃီဖိတဒူၣ်အံၤ အကဲဝဲဒၣ်ပှၤမူးစလ့းဖိမ့ၢ်နီၤ. အဝဲဒ်လဲၣ်ဒ်လဲၣ်အံၤန့ၣ် ဒီပုၢ်ဒီဝဲၢ် ပထံၣ်လၢဝ့ၢ်ဘီကီးနာ်က့ ပှၤလၢအကဲမူးစလ့းနာ်က့ သူၣ်ဂ့ၤသးဝါအိၣ်စ့ၢ်ကီးလီၤနီၤ, လၢဟဲကီၢ်ပယီၤတပၤန့ၣ် ထံၣ်မၤစၢၤပှၤကညီဖိအိၣ် ဒီး live လီၤဝဲ Facebook န့ၣ် ပထံၣ်အိၣ်တဂၤခံဂၤနီၤ, ပှၤအဝဲကဲအီၤပွဲစားမၤစၢၤတၢ်ကဲန့ၣ် အိၣ်စ့ၢ်ကီးလီၤ. တနီၤနီၤနာ်က့သ့ၣ်န့ၣ် ပကတဲလၢပှၤကဲမူးစလ့းခဲလၢာ်အသးအၢတသ့ဘၣ်, ဒီးပကတဲလၢပှၤလၢ ဘူၣ်တၢ်ဘါလၢအဂၤန့ၣ် အသးဂ့ၤခဲလၢာ်တသ့စ့ၢ်ကီးဘၣ်ဒ်န့ၣ်မ့ၢ်နီၤ. အဃိတၢ်န့ၣ်မ့ၢ်ဝဲဒၣ်တၢ်ကီတၢ်ခဲဖးဒိၣ်တခါနီၤ လၢ တၢ်လုၢ်အီၣ်နီၢ်ခိသးသမူလၢဟီၣ်ခိၣ်ချၢအံၤမ့ၢ်နီၤ, တၢ်ဘၣ်ကွၢ်ဆၢၣ်မဲာ်လၢကျဲဘိဘိကလုာ်ကလုာ်, နမၤတၢ်ဂ့ၤနာ်က့သ့ၣ်န့ၣ် အဝဲတၢ်ဂ့ၤနာ်တလူၤပိာ်ထွဲနခံဘၣ်နီၤ, တၢ်လၢနမၤတၢ်ဂ့ၤန့ၣ် ဂုာ်ကျဲးစၢးန့ၣ် တၢ်အၢတၢ်သီန့ၣ် ဟဲသုးဘူးဒီးနၤ, နဟးပလဲၤတၢ်အၢတၢ်သီ တၢ်အၢတၢ်သီန့ၣ် အဝဲထီဘိတရံးကဒါနၤ, ဒီး အဝဲတၢ်ဂ့ၢ်န့ၣ်မ့ၢ်တၢ်ကီဖးဒိၣ်တခါအံၤ ဒီပုၢ်ဒီဝဲၢ်မ့ၢ်နီၤ လၢဟီၣ်ခိၣ်ချၢအံၤအဃိတၢ်ဒီး တၢ်ဂ့ၢ်လၢကဲထီၣ်သး ပမ့ၢ်အဲၣ်ဒိးတဲဒီးကဲထီၣ်ကဒီးလၢ ကီၢ်ပယီၤဖိတၢ်ဂ့ၢ်လၢပှၤကီၢ်ပူၤဒီး ပှၤထံပှၤကီၢ်တၢ်ဘၣ်ဘှီရှဲဒီးတၢ်ဂ့ၢ်ဝဲအံၤအဖီခိၣ် အဃိတၢ်ဒီး နကဲထီၣ်ကဒီးတၢ်နီၤတၢ်ဘျးဒီးတၢ်ဝံတၢ်စၢလၢပှၤလၢအခံတဖၣ်လၢကဃုဖံးဃုမၤအဂီၢ်, ကဟးဆဲးကျိးဆဲးကျိးအဂီၢ်ဒီး ကဲထီၣ်တၢ်လီၤပျံၤတၢ်လီၤဘၣ်ယိၣ်အိၣ်ထီၣ်ကဒီးဝဲဒၣ်လံန့ၣ်လီၤ. Okay ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ်ကလဲၤတၢ်ဒီးသု ကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအလီၢ် ဂီၤနံၤဟါနၤလၢအဂ့ၤကိးဒံကိးဂၤဒဲးတက့ၢ်. တၢ်ဘျုးကိးဒံကိးဂၤဒဲးမ့ၢ်နီၤ.